ဂီၤနံၤဟါနၤလၢအဂ့ၤကိးဂၤ ဒီပုၢ်ဒီဝဲၢ်တံၤဖိသကိးဖိ ပှၤဒိကနၣ်တၢ်ကစီၣ်ဖိကိးဂၤ, တနံၤအံၤ လါအ့ဖြ့ၣ်ထီၣ်ကဒီး 17 သီနီၤ 4 လါ 2026, ယကဟဲပာ်ဖျါတဲဒုးသ့ၣ်ညါက့ၤနသုနီၤ ကဒီးလၢတၢ်ကစီၣ်ဖိတယုၢ်, ယတၢ်ကစီၣ်ဖိတယုၢ်အံၤန့ၣ်မ့ၢ်ဝဲနီၤ ကီၢ်ကၠီၣ်တဲၣ် ဒီးကီၢ်ပယီၤကီၢ်ဆၢ တၢ်ကူၣ်လဲၤမၤကၤပှၤကညီတဖၣ် ဒီး တၢ်လံၣ်အီၣ်ကျိၣ်လံၣ်အီၣ်စ့အီၤလဲ တၢ်ဖံးတၢ်မၤ ကွီၢ်မ့ၣ်တၢ်ခီပတာ်ထံကီၢ်တဖၣ် ဘၣ်ထွဲဘၣ်ဃးဒီးကညီဖီၣ်စုကဝဲၤ ကရူၢ်ကရၢဒ်အမ့ၢ် BGF DKBA တဖၣ်အဃိ ဒ်သိးတၢ်ဒုးလီၤပှီၢ်ကွံာ်အီၤကန့ၢ်အဂီၢ် KNU ဃ့ထီၣ်ဝဲ ကီၢ်အမဲရကၤတၢ်မၤစၢၤအဂ့ၢ်န့ၣ်လီၤ. ကဲ ဒီပုၢ်ဒီဝဲၢ်တံၤဖိသကိးဖိ ပှၤဒိကနၣ်တၢ်ကစီၣ်ဖိကိးဂၤ, ယကလဲၤပာ်ဖျါဒီးတဲဒုးသ့ၣ်ညါက့ၤနသုလၢတၢ်ကစီၣ်ဖိတယုၢ်အဂ့ၢ်န့ၣ်လီၤ. ဒီးတၢ်ကစီၣ်စံးဝဲနီၤ ပသ့ၣ်ညါဘၣ်အီၤလၢနီၤ ကီၢ်ကၠီၣ်တဲၣ်ဒီးကီၢ်ပယီၤကီၢ်ဆၢ တၢ်ကူၣ်လဲၤမၤကၤပှၤကညီတၢ်မၤတဖၣ်, ကၠါဖၠၣ်တၢ်မၤတဖၣ်ဒီး ကွီၢ်မ့ၣ်လၢခီပတာ်ထံကီၢ်တဖၣ်အံၤ DKBA BGF လၢအဘၣ်ထွဲဒီး သုးမီၤစိရိၤတဖၣ် ဒီးတဒၢဝဲအဃိ တၢ်သ့ၣ်တဖၣ်အံၤ တၢ်ကဒုးလီၤပှီၢ်ကွံာ်ဝဲဒၣ်အဂီၢ် KNU ဃ့ထီၣ်ဝဲဒၣ် တၢ်မၤစၢၤလၢ ကီၢ်အမဲရကၤအအိၣ်န့ၣ်လီၤ. ဖဲလါအ့ဖြ့ၣ် 15 သီအနံၤ ကီၢ်အမဲရကၤ Washington DC အပူၤ ဘၣ်တၢ်မၤဝဲတၢ်ထံၣ်လိာ်တၢၣ်ပီၣ် ဘၣ်ဃးဒီး ကီၢ်ပယီၤဂ့ၢ်ဝီတၢ်အိၣ်ဖှိၣ်အပူၤ KNU ပှၤကညီတၢ်ပၢ ပဒိၣ်စီၤ ပှၤကတိၤတၢ်ပၢပဒိၣ်စီၤတီနံ စံးဝဲဒၣ်န့ၣ်လီၤ. ကီၢ်ကၠီၣ်တဲၣ်ကီၢ်ပယီၤကီၢ်ဆၢဘၣ်ဃးဒီး ကၠါဖၠၣ်တၢ်မၤနီၤ scam compound တဖၣ် အါထီၣ်တၢ်ဂ့ၢ်ကီဒီး တၢ်ကူၣ်လဲၤမၤကၤပှၤကညီတဖၣ်ဒီး ကွီၢ်မ့ၣ်လၢခီပတာ်ထံကီၢ်တဖၣ်အံၤ လဲၤတရံးဒၣ်အသးလၢ DKBA BGF လၢအဘၣ်ထွဲဘၣ်ဃးဒီး သုးမီၤစိရိၤတဖၣ် အတၢ်ဒီသဒၢအဖီလာ်အဂ့ၢ် စံးဝဲဒၣ်န့ၣ်လီၤ. ပှၤကညီစုကဝဲၤကရူၢ်ကရၢတဖၣ် အတၢ်ဆီၣ်ထွဲအဃိဒီး တၢ်မၤကမၣ်ကွီၢ်မ့ၣ်တဖၣ်အံၤ မၤအါထီၣ်ဝဲဒၣ်အဝဲသ့ၣ်အမုၢ်ကျိၤဝဲၤကွာ်လၢ အဘၣ်ဒိဝဲဒၣ်လၢဟီၣ်ကဝီၤတၢ်ပၢတၢ်ပြး လီၢ်ကဝီၤတၢ်အိၣ်ဂၢၢ်ဆိးကျၢၤဒီး ကမျၢၢ်တၢ်ဘံၣ်တၢ်ဘၢအဃိ တၢ်သ့ၣ်တဖၣ်အံၤ လၢတၢ်ကတြီဃာ်ဝဲဒၣ်အဂီၢ် KNU ပာ်လီၤသးအဂ့ၢ် စံးဝဲဒၣ်န့ၣ်လီၤ. ဘၣ်ဆၣ်ဒီးတၢ်သ့ၣ်တဖၣ်အံၤ သူၣ်လီၤဝဲဒၣ်အဂံၢ်ယူၢ်ဒီးဟီၣ်ကဝီၤလဲၢ်ဝဲဒၣ်အဃိ ထဲလၢ KNU တၢ်ကရၢကရိတဖု မၤလီၤပှီၢ်ဝဲဒၣ်တန့ၢ်ဘၣ်ဒီး လၢတၢ်ကဟံးန့ၢ်အရ့အဂီၢ် တၢ်သ့တၢ်ဘၣ်ကျိၣ်စ့ဒီးတၢ်ဆီၣ်ထွဲမၤစၢၤတဖၣ်လိၣ်ဝဲဒၣ်အသိး ထံကီၢ်လၢဘၣ်ထွဲဘၣ်ဃးဒီးတၢ်ကရၢကရိတဖၣ်အဘၢၣ်စၢၤ တၢ်တီခိၣ်ရိၣ်မဲစ့ၢ်ကီးလိၣ်ဝဲဒၣ်အဂ့ၢ် KNU စံးဝဲဒၣ်န့ၣ်လီၤ. လၢတၢ်န့ၣ်အဃိ ပၣ်ဃုာ်ဒီး KNU ဒီးဟီၣ်ကဝီၤပၢပြး တၢ်ကရၢကရိတဖၣ်စ့ၢ်ကီး လၢတၢ်ကကွၢ်ဆၢၣ်မဲာ်ဝဲဒၣ်တၢ်မၤကမၣ်ကွီၢ်မ့ၣ်တဖၣ်အံၤအဂီၢ် ကပာ်ဖှိၣ်မၤသကိးတၢ်ဒီး KNU ကပာ်ဖှိၣ်မၤသကိးတၢ်အဂီၢ် KNU ဃ့ထီၣ်ဝဲဒၣ်န့ၣ်လီၤ. တၢ်အိၣ်သးဒ်အံၤတဖၣ်အပူၤ ပၣ်ဃုာ်ဒီးတၢ်ဆဲးကျိးမၤသကိးတၢ် ဒီးကီၢ်ဆၢဂ့ၢ်ဝီတၢ်ကရၢကရိတဖၣ်ဒီး ကီၢ်ကၠီၣ်တဲၣ်ပှၤဘၣ်မူဘၣ်ဒါတဖၣ် တၢ်ဟ့ၣ်လိာ်သးတၢ်ကစီၣ်လၢဘၣ်ထွဲဘၣ်ဃးတဖၣ်ဒီး တၢ်ဆှၢဝဲဒၣ်ပှၤလၢဘၣ်တူၢ်ဘၣ်တၢ်တဖၣ် ဆူအထံအကီၢ်ဒၣ်ဝဲ လၢအမ့ၢ်ဟီၣ်ခိၣ်ဖိတၢ်ဒိသူၣ်ဒိသး တၢ်ဆီၣ်ထွဲမၤစၢၤတဖၣ်အံၤစ့ၢ်ကီး ကမၤစၢၤဝဲဒၣ်အဂ့ၢ် KNU ဃ့ထီၣ်ဝဲဒၣ်န့ၣ်လီၤ. KNU တကပၤ အဲၣ်ဒိးမၤဆူၣ်ထီၣ်ဝဲဒၣ် တၢ်ထံၣ်လိာ်မၤသကိးတၢ်ဒီး ကီၢ်အမဲရကၤလၢ လိၤလိၤမ့ၢ်ဂ့ၤ, မ့တမ့ၢ်လၢ တလိၤလိၤဘၣ်မ့ၢ်ဂ့ၤ လၢအမ့ၢ်တၢ်ဟ့ၣ်ခီဟ့ၣ်နီၤလိာ်သးတၢ်ကစီၣ် Special Strike Force FPR တဖၣ် တၢ်ပာ်ဖှိၣ်မၤသကိး တၢ်ဘၣ်ဃးဒီးတၢ်ကူၣ်လဲၤမၤကၤပှၤကညီ တၢ်ဃုထံၣ်သမံသမိးဝဲဒၣ် cyber တၢ်လီၢ်တၢ်ဝံတဖၣ်ပၣ်ဃုာ်ဝဲဒၣ်အဂ့ၢ် ပဒိၣ်စီၤတီနံစံးဝဲဒၣ်န့ၣ်လီၤ. တကးဒံးဘၣ် တၢ်ဘၣ်ထွဲဘၣ်ဃးဒီး ပဒိၣ်တၢ်ကရၢကရိလၢအမ့ၢ် အတမ့ၢ် NGOs တၢ်ကရၢကရိတဖၣ် အဂ့ၢ်ကဆူၣ်ထီၣ်ဝဲဒၣ်အဂီၢ် ဃ့ထီၣ်ဝဲဒၣ် လၢတၢ်ကမၤစၢၤက့ၤပှၤလၢတၢ်ကူၣ်လဲၤမၤကၤအီၤတဖၣ် တၢ်ကူစါယါဘျါ, တၢ်အံးထွဲကွၢ်ထွဲဒီးတၢ်ဆၢက့ၤအီၤဆူအထံကီၢ်ဒၣ်ဝဲ တၢ်မၤကျဲတဖၣ်အံၤအဂီၢ် NGO တၢ်ကရၢကရိတဖၣ် ကပာ်ဖှိၣ်မၤသကိးတၢ်ဒီး KNU အဂီၢ် ဃ့ထီၣ်ဝဲဒၣ်န့ၣ်လီၤ. တၢ်လီန့ၢ်ကျိၣ်စ့ တၢ်ဖံးတၢ်မၤ ခီထံခီကီၢ်တဖၣ်အံၤ တမ့ၢ်ထဲလၢ တၢ်မၤကမၣ်ကွီၢ်မ့ၣ်လၢအကဲထီၣ်ဝဲဒၣ်လၢအနီၢ်ကစၢ်ဘၣ်ဒီး မ့ၢ်ဝဲဒၣ်လၢ တၢ်သဘံၣ်သဘုၣ်တၢ်ပၢတၢ်ပြး အဂံၢ်စၢ်ဒီးပှၤဖီၣ်စုကဝဲၤကရူၢ်ကရၢတဖၣ် အတၢ်ဒီသဒၢဆီၣ်ထွဲမၤစၢၤအဃိ ကဲထီၣ်အသးဒီးလဲၤထီၣ်ဝဲဒၣ်န့ၣ်လီၤ. ခဲအံၤ ဒုးနီၤ KNU တကပၤ လၢတၢ်သ့ၣ်ညါမူဒါဒီးပာ်လီၤသးလၢကမၤလီၤပှီၢ်ကွံာ်ဝဲဒၣ်ဘၣ်ဆၣ်ဒီး လိၣ်ဒံးဝဲဒၣ်ဒီးထံဂုၤကီၢ်ဂၤ တၢ်ပာ်ဖှိၣ်မၤသကိးတၢ်တဖၣ်အဂ့ၢ် KNU စံးဝဲဒၣ်န့ၣ်လီၤ. ကဲ ဒီပုၢ်ဒီဝဲၢ်တံၤဖိသကိးဖိ တၢ်ကစီၣ်ဖိတယုၢ်ဒုး အိၣ်ဒၣ်ထဲန့ၣ်လီၤ. ယတၢ်ပာ်ဖျါတၢ်ကစီၣ်ဖိ တၢ်လီၤတူာ်လီၤကာ်လီၤတဲာ်ကမူးကမၣ်မ့ၢ်အိၣ်တခီနီၤ ဃ့ဝံသးစူၤဘၣ် ဒီပုၢ်ဒီဝဲၢ်တံၤဖိသကိးဖိ ပှၤဒိကနၣ်တၢ်ကစီၣ်ဖိကိးဂၤဒဲးန့ၣ်လီၤ. တၢ်ဘျုး.